ကစၢ်အသး, ယသးယသုတမၤ, ယမ့ၢ်ယဲနတၢ်တမ့ၢ်ဘၣ်. ယတၢ်အဲၣ်ယပာ်လီၤယဲ နခီၣ်ထံးအံၤလၢပှဲၤ, ဒီးအညၣ်အံၤန့ၣ်လီၤဆိ ကဲက့ၤနပှဲၤ မ်သုဘၣ်မုာ်ထီဘိတက့ၢ်. တနံၤအံၤမ့ၢ်ဝဲလါယူၤလံထီၣ် 20 သီ, 2023, ဒီးပကမၤလိသကိးလံာ်ကလီးစဲအဆၢဒိၣ် 20 အဆၢဖိ 1 ပၢၢ်လၢ 23 အံၤန့ၣ်လီၤ. ဆိပဃ့ယွၤအတၢ်ဆိၣ်ဂ့ၤ. ပၢ်ယွၤဧၢ, ပစံးဘျုးနၤလီၤ. အဂ့ၢ်ဒ်အံၤ, နမ့ၢ်ပယွၤပကစၢ်ဒီးပစီၤပၤလီၤ. နအံးထွဲကွၢ်ထွဲပှၤ, နပၢနဆှၢပှၤ, နအိၣ်ဒီးပှၤ, နခုကယာ်ပှၤ, နဆိၣ်ဂ့ၤဆိၣ်ဝါပှၤ, နမၤပူၤမၤဖျဲးပှၤ, နလုၢ်အီၣ်လုၢ်အီပှၤတၢ်ဘျုးလီၤ. ကတီၢ်ဒီးနၣ်ရံၣ် ပအိၣ်ကတဲာ်ကတီၤပသး, ပကမၤလိကစၢ်ယွၤအကလုၢ်ကထါ, ကစၢ်ကအိၣ်ဒီးပှၤ, ခွဲးသိးခွဲးပျီပသး, လူလီၤနသးမုၢ်စီဆှံ, ပကနၢ်ပၢၢ်နၢ်ဘှါ, ပကဘၣ်ဆိၣ်ဂ့ၤဆိၣ်ဝါ လၢယွၤအကလုၢ်ကထါတၢ်မ့ၢ်တၢ်တီအဃိ ပဝဲတဂၤဘၣ်တဂၤ, ဒီးပဝဲဟံၣ်ဖိဃီဖိ ဒူၣ်ထၢဒူသဝီ တၢ်အိၣ်ဖှိၣ်ဖိ ထံလီၢ်ကီၢ်ပူၤ ထံဆၢကီၢ်ဆၢ ထံဂုၤကီၢ်ဂၤ အိၣ်ဆိးလဲၤက့ၤဖံးမၤတမံၤလၢ်လၢ်, ကစၢ်ကွၢ်လီၤပှၤ ဆိၣ်ဂ့ၤက့ၤပှၤ ပဃ့သးနၤခဲလၢာ်လၢခရံာ်ကစၢ်မံၤအဃိလီၤ. ပၢ်ယွၤဧၢ, အၤမ့ၣ်. လံာ်ကလီးစဲအဆၢဒိၣ် 20 ဆၢဖိ 1 ပၢၢ်လၢ 23, အဝဲအတၢ်ဂ့ၢ်မိၢ်ပှၢ်လၢခ့ခါကျိာ်န့ၣ် စံးဝဲဒၣ် စီၤပီလူးအတၢ်အခ့အပှၤအတၢ်မၤ, စီၤပီလူးမၤတၢ်အခ့အပှၤအတၢ်မၤ အဆၢဖိ 1 ပၢၢ်လၢ 5 လီၤ. ဒီးခံမံၤတမံၤန့ၣ် စံးဝဲဒၣ် တၢ်အိၣ်မူအလၢအပှဲၤလၢခရံာ်အပူၤလီၤ. အဆၢဖိ 6 ပၢၢ်လၢ 19, ဒီးသၢခါတခါန့ၣ်န့ၣ် တၢ်သံဒီးတၢ်မူဃုာ်ဒီးခရံာ်အံၤန့ၣ်လီၤ. အဆၢဖိ 20 ပၢၢ်လၢ 23 လီၤ. လၢ Bible Knowledge Commentary လၢ Dallas Seminary အဝဲကွဲးဒၣ်န့ၣ် တၢတခါမ့ၢ် Education, Wisdom in Christ အဝဲအဆၢဖိ 1 ပၢၢ်လၢ 5, ဒီးခံခါတခါန့ၣ် Exhortation to Live in Christ အဆၢဖိ 6 ပၢၢ်တုၤလၢ 7, အဝဲတၢ်ဟ့ၣ်ဂံၢ်ဟ့ၣ်ဘါလၢကအိၣ်မူလၢကစၢ်ခရံာ်အပူၤလီၤ. သၢခါတခါမ့ၢ် Gnosticism is wrong, Deity is in Christ အဝဲ ယွၤန့ၣ် ယွၤကစၢ်ယ့ၣ်ၡူးခရံာ်န့ၣ်မ့ၢ်ယွၤလီၤ. Gnosticism န့ၣ် တၢ်ပာ်ဒိၣ်တၢ်ကူၣ်ဘၣ်ကူၣ်သ့န့ၣ် မ့ၢ်တၢ်လၢအကမၣ်ဝဲလီၤ. အဝဲအဆၢဖိ 8 ပၢၢ်လၢ 10 လီၤ. လွံၢ်ခါတခါန့ၣ် Legalism is wrong. Legalism န့ၣ် ပှၤတနီၤန့ၣ် အိၣ်ဒီးတၢ်သိၣ်တၢ်သီ ပိာ်ထွဲတၢ်သိၣ်တၢ်သီစ့ၢ်န့ၣ် is wrong လီၤ. Reality is in Christ. တၢ်နီၢ်နီၢ်န့ၣ်အိၣ်လၢကစၢ်ခရံာ်အပူၤလီၤ. အဆၢဖိ 11 ပၢၢ်လၢ 17 လီၤ. Mysticism is wrong. Mysticism န့ၣ် တၢ်ခူသူၣ်လီၤလး ပှၤတနီၤနီၤန့ၣ် အခီပညီန့ၣ် အဲၣ်ဒိးပာ်ဒိၣ်ဝဲဒၣ်တၢ်ခူသူၣ်အလီၤလး, အဝဲအံၤစ့ၢ်န့ၣ် မ့ၢ်တၢ်လၢအကမၣ်လီၤ. Leadership is in Christ. တၢ်ကဲခိၣ်ကဲနၢ်န့ၣ် အိၣ်ဝဲဒၣ်လၢကစၢ်ယ့ၣ်ၡူးခရံာ်အပူၤလီၤ. 18 ပၢၢ်လၢ 19 လီၤ. ဒီးဃုခါတခါန့ၣ် Asceticism is wrong. အဝဲအံၤန့ၣ် asceticism စံးန့ၣ်န့ၣ် အဝဲပှၤတနီၤနီၤန့ၣ် ကၠီၣ်တရါ အိၣ်လၢပှၢ်မုၢ်ကနၢ တရ့လိာ်အသးဒီးပှၤကူပှၤကညီ တအိၣ်တဆိးတလဲၤတက့ၢ်, နမ့ၢ်ရ့လိာ်နသးန့ၣ် အဝဲတၢ်အၢတၢ်သီသ့ၣ်တဖၣ်ဟဲဘၣ်အၢနၤ အဃိသတးန့ၣ်န့ၣ်ဒီး asceticism is wrong လီၤ. Immunity is in Christ. အခီပညီလၢကစၢ်သးဘိယ့ၣ်ၡူးခရံာ်အပူၤန့ၣ်န့ၣ် တၢ်မၤဘၣ်အၢပှၤ တၢ်မၤအၢမၤသီပှၤတန့ၢ်ဘၣ်အံၤန့ၣ်လီၤ. အဆၢဖိ 20 ပတုၤလၢ 23 အံၤန့ၣ်လီၤ. ပဝဲလၢပမၤလိသကိးအီၤန့ၣ်န့ၣ် အဝဲအံၤန့ၣ်န့ၣ် ပမၤတၢ်ဂ့ၢ်မိၢ်ပှၢ်ဒ်ကညီစံၣ်စိၤဟီၣ်ခိၣ်ကျဲ, ပှၤကညီဒီးအတၢ်စံၣ်စိၤတဲစိၤ ဒ်ဟီၣ်ခိၣ်အတၢ်ကူၣ်ဘၣ်ကူၣ်သ့ အတၢ်ဆိကမိၣ်ဆိကမးအကျဲသ့ၣ်တဖၣ်အံၤန့ၣ် လၢပှဲၤခရံာ်ပူၤ မူပဝဲၢ်. အဝဲန့ၣ် ဟီၣ်ခိၣ်အကျဲန့ၣ် တဟ့ၣ်ပှၤဆူတၢ်လၢတၢ်ပှဲၤဘၣ်. ဒ်လံာ်စီဆှံတတီၤအသိးဒ်ဒီး အဝဲန့ၣ် လၢပကစၢ်သးဘိယ့ၣ်ၡူးခရံာ်လၢအမ့ၢ်တၢ်အဒိၣ်အခိၣ်အပူၤန့ၣ် ပတၢ်အိၣ်မူန့ၣ် လၢပှဲၤဝဲဒၣ်အံၤန့ၣ်လီၤ. အဝဲန့ၣ် မ့ၢ်တၢ်ဂ့ၢ်မိၢ်ပှၢ်လၢပမၤလိသကိးလီၤ. Dallas Commentary န့ၣ် အဝဲတဲဒၣ်လၢ အဆၢဒိၣ် 1 န့ၣ် ကလီးစဲအဆၢဒိၣ် 1 န့ၣ် အဝဲန့ၣ်မ့ၢ်ဝဲဒၣ် deeper life in Christ လီၤ. အဆၢဒိၣ် 20 အံၤန့ၣ်န့ၣ် စံးဝဲဒၣ်လၢ higher life in Christ အံၤန့ၣ်လီၤ. ခီပညီန့ၣ် ပအိၣ်မူပဝဲဒၣ် လၢပကစၢ်သးဘိယ့ၣ်ၡူးခရံာ်အတၢ်အိၣ်မူအထီကတၢၢ်အပူၤန့ၣ်လီၤ. တၢ်ကလုၢ်ထူန့ၣ်မ့ၢ်ဖဲအဆၢဖိ 10 လီၤ. အဆၢဖိ 10 န့ၣ် စံးဝဲဒၣ်လၢ ဒီးသုလၢထီၣ်ပှဲၤထီၣ်လၢအပူၤ လၢအမ့ၢ်တၢ်အဒိၣ်အခိၣ် ဒီးတၢ်အစိကမီၤခဲလၢာ်အခိၣ်လီၤ. အခီပညီန့ၣ်န့ၣ် တၢ်စိတၢ်ကမီၤ တၢ်ကူၣ်ဘၣ်ကူၣ်သ့ တၢ်လီၤလိၢ်လီၤလး အဝဲ မုၢ်နံၤမုၢ်သီ တၢ်သိၣ်တၢ်သီခဲလၢာ်ခဲဆ့ အဝဲအဖီခိၣ်န့ၣ်အိၣ်ဒၣ်ကစၢ်သးဘိယ့ၣ်ၡူးခရံာ် လၢအမ့ၢ်တၢ်အခိၣ်ဝဲန့ၣ်အပူၤန့ၣ်န့ၣ် အဝဲန့ၣ်န့ၣ် ပလၢထီၣ်ပှဲၤထီၣ်ဝဲဒၣ်အံၤန့ၣ်လီၤ. အဝဲန့ၣ်မ့ၢ်တၢ်ကလုၢ်ထူလီၤ. တၢ်ကတိၤလၢညါအံၤန့ၣ်န့ၣ် လံာ်စီဆှံအလီၢ်လံၤအံၤန့ၣ်န့ၣ် အဝဲအံၤန့ၣ်န့ၣ် ဘၣ်ဃးဒီးတၢ်ဂီၤတၢ်ဖီၣ် အခီပညီန့ၣ် ကစၢ်ယွၤ ဘၣ်သိၣ်ဝဲဒၣ် ပှၤအံၣ်စရ့လးဖိသ့ၣ်တဖၣ် ဒ်သိးဒီးအသုတဘါထီၣ်တၢ်ဂီၤတၢ်ဖီၣ် တၢ်အိၣ်မူတတီတလိၤ တၢ်မၤအၢမၤနး ဒီးပှၤကလုာ်အတၢ်ထီဒုၣ်ထီဒါသ့ၣ်တဖၣ်န့ၣ် ဒီးလၢလံာ်စီဆှံအသီန့ၣ်န့ၣ် အဝဲအံၤန့ၣ်မ့ၢ်ဝဲဒၣ် တၢ်ဆိကမိၣ်ဆိကမး တၢ်ကွဲန့ၢ်လွဲန့ၢ်စဲန့ၣ် အဝဲစဲန့ၣ်န့ၣ် မ့ၢ်တၢ်လၢ လံာ်စီဆှံအသီတကတြူၢ် သိၣ်လိပှၤဒ်သိးပသုတပိာ်ထွဲ အခီပညီန့ၣ် တၢ်သိၣ်တၢ်သီ ဒ်သိးဒီးပှၤ အခီပညီန့ၣ် ပှၤလုၢ်တၢ်အဒိၣ်ဆၢဒီး ပှၤလ့ၤဝံဖိဆၢဒီး ပှၤဃ့သွဲဒီး ပှၤလုၢ်တၢ်အဒိၣ်အတၢ်သိၣ်တၢ်သီဆၢန့ၣ်တဂ့ၤ. အဝဲန့ၣ်န့ၣ် မ့ၢ်တၢ်ကတိၤလၢညါအံၤန့ၣ်လီၤ. တၢ်မၤလိတၢတမံၤအံၤန့ၣ်န့ၣ် မ့ၢ်ဝဲ တထံၣ်ယမဲာ်သးမုာ်ထီၣ် အနီၢ်နီၢ်န့ၣ်ဒီး စီၤပီလူးန့ၣ် တလဲၤဝဲဒၣ်ဆူ အခီပညီန့ၣ်န့ၣ် ကလီးစဲ နီတဘျီဘၣ်. တၢ်လၢဝ့ၢ်ကလီးစဲန့ၣ် အိၣ်ဝဲဒၣ်လၢ အခီပညီန့ၣ် အ့းဖ့းစူးအမုၢ်ထီၣ်တခီ ကယံာ်ဝဲဒၣ်အမံးလး 120 လၢမုၢ်ထီၣ်တခီ အဝဲတလဲၤတုၤဝဲနီတဘျီဘၣ်ဆၣ်သနာ်က့န့ၣ်ဒီး မ့ၢ်တထံၣ်ဘၣ် တထံၣ်စီၤပီလူးအမဲာ်ဘၣ်ဆၣ်က့န့ၣ်ဒီး ခီဖျိစီၤပီလူးအတၢ်ပရၢန့ၣ်ဒီး အဝဲအသးမုာ်ထီၣ်လီၤ. ထုးတီကူၣ်သ့လၢပှဲၤဂီၢ် အဝဲန့ၣ်န့ၣ် လၢစီၤပီလူးအတၢ်ပရၢအညါပှဲၤန့ၣ် မ့ၢ်ဝဲဒၣ်တၢ်ထူးတၢ်တီၤ တၢ်ကူၣ်ဘၣ်ကူၣ်သ့ အဝဲန့ၣ်လၢပှဲၤဝဲဒၣ် လၢပှၤကလီးစဲဖိသ့ၣ်တဖၣ်အဂီၢ်လီၤ. အဝဲအံၤန့ၣ်န့ၣ် Dallas Commentary န့ၣ် တဲဒၣ်လၢ educational လီၤ. တၢ်ကူၣ်ဘၣ်ကူၣ်သ့ တၢ်သ့ၣ်ညါ တၢ်လၢတၢ်ပှဲၤ အိၣ်ဝဲဒၣ်လၢကစၢ်သးဘိယ့ၣ်ၡူးခရံာ်အပူၤန့ၣ်လီၤ. အဆၢဖိ 1 ပတုၤလၢ 3 လီၤ. အဆၢဖိ 1 ပတုၤလၢ 3 န့ၣ် အဂ့ၢ်ဒ်အံၤ, ယဂဲၤလိာ်လၢသုဂီၢ်, ဒီးပှၤအိၣ်လၢလီၤဒံကံအဂီၢ်, တၢ်လၢလီၤဒံကံအံၤန့ၣ် အိၣ်ဝဲဒၣ်လၢကလီးစဲအကလံၤစိးတခီ လၢအကလံၤစိးတခီ, လီၤဒံကံအဂီၢ်, ဒီးဖဲဒၣ်ပှၤလၢအတထံၣ်ဘၣ်ယမဲာ် လၢဖံးလၢညၣ်အဂီၢ် ဆံးဒိၣ်ဆံးဒိၣ် ယသးအိၣ်လၢသုကသ့ၣ်ညါ. ခီပညီန့ၣ်န့ၣ် အဝဲဒၣ်လၢမဲာ်သကိးမဲာ်အီၤဒီးလဲၤဝဲအီၤလီၤ. မဲာ်သကိးမဲာ်မ့ၢ်တတုၤဒီး အဝဲကွဲးဝဲဒၣ်တၢ်ပရၢ ဒီးတၢ်ပရၢဝဲန့ၣ်မ့ၢ်ဝဲဒၣ် တၢ်ပရၢလၢပှၤဘၣ်ဖးအီၤ လၢကလီးစဲမ့ၢ်ဝံၤဒီး ပှၤဘၣ်ဆှၢဆူလီၤဒံကံ ဒီးအဝဲသ့ၣ်ကဖးဝဲန့ၣ်လီၤ. ဒ်သိးအသးကမုာ်ထီၣ်ဝဲ, ဒီးကအိၣ်ဒီးအသးစဲဘူးတဖျၢၣ်ဃီ လၢတၢ်အဲၣ်တၢ်ကွံအပူၤ, ဒီးအိၣ်ဒီးတၢ်နၢ်ပၢၢ်လၢလၢပှဲၤပှဲၤ အတၢ်ထူးတၢ်တီၤခဲလၢာ်, ဒ်သိးအကသ့ၣ်ညါယွၤအတၢ်ခူသူၣ်, အဝဲန့ၣ်တမ့ၢ်ပှၤကညီအတၢ်ခူသူၣ်ဘၣ်, ယွၤအတၢ်ခူသူၣ် ဒ်ပစံးတၢ်အသိးခရံာ်လီၤ. ပကစၢ်သးဘိယ့ၣ်ၡူးခရံာ်န့ၣ်န့ၣ် အဝဲမ့ၢ်ယွၤအတၢ်ခူသူၣ် the mystery of God န့ၣ်န့ၣ် အဝဲန့ၣ် မ့ၢ်ဒၣ်ပကစၢ်သးဘိယ့ၣ်ၡူးခရံာ်လၢအဟဲလီၤဒီး အုၣ်က့ၤခီၣ်က့ၤပှၤ ပှ့ၤက့ၤပှၤ ဒီးဟ့ၣ်ပှၤတၢ်မူ ဟ့ၣ်ပှၤတၢ်ကူၣ်သ့ တၢ်သးဖး တၢ်သးဆး, နမ့ၢ်အိၣ်မူလၢ ပကစၢ်သးဘိယ့ၣ်ၡူးခရံာ်အပူၤန့ၣ်န့ၣ် အဝဲန့ၣ်န့ၣ်မ့ၢ်ဝဲဒၣ်တၢ်လီၤလးပှၤကူၣ်လိာ်တၢ် ခ counselor, နကမၤန့ၢ်တၢ်ကူၣ်တၢ်ဆးအဒိၣ်ကတၢၢ် လၢပကစၢ်သးဘိယ့ၣ်ၡူးခရံာ်အပူၤလီၤ. လၢကယဲၢ်တၢ်ကူၣ်သ့ဒီးတၢ်သ့ၣ်ညါအတၢ်လုၢ်ဒိၣ်ပှ့ၤဒိၣ်ခဲလၢာ် အိၣ်ပာ်ခူသူၣ်အသးလၢအပူၤန့ၣ်လီၤ. တၢ်ခဲလၢာ် အိၣ်ပာ်ခူသူၣ်အသးလၢပကစၢ်သးဘိယ့ၣ်ၡူးခရံာ်အပူၤလီၤ. မုၢ်မဆါတနံၤညါအံၤဒီး ပဖိပလံၤဆၢန့ၣ် ပဆှၢဆူကၠိကီၢ်ဧိၤ, ကၠိကီၢ်ဧိၤဆၢ တမ့ၢ်သိၣ်လိအဝဲသ့ၣ်တဖၣ်လၢ ထူဂ့ၢ်ယွၤဂ့ၢ်လၢ အခီပညီလံာ်စီဆှံအဂ့ၢ်အကျိၤဘၣ်, လဲၤဒၣ်လၢဒၣ် အခီပညီန့ၣ် ဟီၣ်ခိၣ်တၢ်ကူၣ်ဘၣ်ကူၣ်သ့ management ဆၢဒီး အဝဲဆၢန့ၣ်ဒီး science ဆၢဒီး မနုၤမတၤဆၢဒီး ဘၣ်ဆၣ်က့န့ၣ်ဒီး ဟီၣ်ခိၣ်တဘ့ၣ်အံၤန့ၣ် ယံာ်ထီၣ်အၢထီၣ် ယံာ်ထီၣ်အၢထီၣ်လီၤ. နီၢ်နီၢ်တခီန့ၣ်ဒီး တၢ်သ့ၣ်ညါတၢ်ကူၣ်သ့အလၢအပှဲၤအထူးအတီၤ လၢပှၤကညီကအိၣ်မူ ပှဲၤဒီးယွၤတၢ်ဃံတၢ်လၤန့ၣ် အဝဲအိၣ်ဒၣ်လၢဒၣ် ပကစၢ်သးဘိယ့ၣ်ၡူးခရံာ်အပူၤအံၤန့ၣ်လီၤ. အဝဲန့ၣ်မ့ၢ်တၢ်မၤလိတၢတမံၤလီၤ. တၢ်မၤလိခံမံၤတမံၤအံၤန့ၣ် ပှၤသုတလွဲသုတလီၤ, အဝဲန့ၣ် enticing, ပှၤသုတလွဲသုတလီၤ, ဂၢၢ်ကျၢၤခရံာ်ပူၤ နးထီၣ်ထီ, နမ့ၢ်အိၣ်ဂၢၢ်အိၣ်ကျၢၤလၢခရံာ်ပူၤ, နမ့ၢ်နာ်အီၤအဃိသတးန့ၣ်ဒီး နကအိၣ်ထီၣ်ထီန့ၣ်လီၤ. အခီပညီန့ၣ်န့ၣ် အဝဲအံၤန့ၣ် အါတက့ၢ်န့ၣ် ပှၤတဲပဝဲဒၣ်သ့ၣ်တဖၣ်လၢ ပှၤကွဲန့ၢ်လွဲန့ၢ် ပှၤသုကဲပှၤခရံာ်ဖိဒီး တၢ်ဘျုးတၢ်ဖှိၣ်မနုၤအိၣ်လဲၣ်, သုလဲၤဘါယွၤတနံၤတနံၤတနံၤဒီး တၢ်ဘျုးတၢ်ဖှိၣ်မနုၤအိၣ်လဲၣ် လၢပနၢ်ပနီၢ်ဆံးခါန့ၣ် တၢ်လၢကျဲးစၢးကရၢန့ၣ် ပှၤတဲဒၣ်တခါလၢ်မဲပၠးပဆိ ပတခါလၢ်မဲပၠးပဆိ ပှၤတဲပှၤဒ်န့ၣ်နီၤ. အဃိသတးန့ၣ်န့ၣ်ဒီး ပှၤကလီၢ်စဲဖိသ့ၣ်တဖၣ်စ့ၢ်ကီး ဘၣ်တၢ်ကွဲန့ၢ်လွဲန့ၢ်အဝဲသ့ၣ်တဖၣ် လၢသုတၢ်ဘူၣ်တၢ်ဘါဝဲန့ၣ် out of date, anachronism, anachronism ဘီန့ၣ် အဝဲအံၤန့ၣ် out of date အဃိသတးန့ၣ် တၢ်ကကွဲန့ၢ်လွဲန့ၢ်သုဒီး သုတပိာ်ထွဲတဂ့ၤ, အိၣ်ဂၢၢ်ဆိးကျၢၤလၢတၢ်နာ်အပူၤတက့ၢ်. အဝဲအံၤန့ၣ် တၢ်မၤလိခံမံၤတမံၤလီၤ. အဆၢဖိ 4 ပလၢ 7 လီၤ. ယစံးဘၣ်တဲဘၣ်တၢ်န့ၣ် ဒ်သိးပှၤသုတလွဲန့ၢ်သုလၢတၢ်ကတိၤလီတၢ်နီတဂၤတဂ့ၤလီၤ. အဃိသတးန့ၣ်န့ၣ်ဒီး သုဘါယွၤသုယွၤန့ၣ်အိၣ်ဖဲလဲၣ်. သုနာ်တၢ်ဒီး တၢ်နာ်တခါညီမးလဲၣ် အခီပညီန့ၣ်န့ၣ် ဒ်န့ၣ်စးပူၤယဲန့ၣ်နီၤ တၢ်ကွဲန့ၢ်လွဲန့ၢ်သုနီတဂၤတဂ့ၤ. အဂ့ၢ်ဒ်အံၤ, ယလီၤဖးဒီးသုလၢတၢ်ဖံးတၢ်ညၣ်ဘၣ်ဆၣ်ဒီး ယအိၣ်ဒီးသုလၢသူၣ်လၢသး, ဒီးယသူၣ်ခုယသးခုလၢယကွၢ်သုအိၣ်ကစီဒီ, ဒီးသုတၢ်စူၢ်တၢ်နာ်ကျၢၤလၢခရံာ်အပူၤအဃိလီၤ. အဃိသတးန့ၣ်ဒီး ပှၤကလီၢ်စဲဖိသ့ၣ်တဖၣ်ဒ်ဒီး အိၣ်မူဝဲဒၣ်လၢတၢ်နာ်ဒီးအိၣ်ဂၢၢ်အိၣ်ကျၢၤဝဲဒၣ် လၢတၢ်စူၢ်တၢ်နာ်အပူၤလီၤ. အဆၢဖိ 6, 7 ယဲ မၤသးဒ်န့ၣ်ဒီးသုဂံၢ်စဲလီၤ. ဒီးသုဘၣ်တၢ်မၤထီၣ်မၤထီသုလၢအပူၤ, ဒီးသုအိၣ်ဂၢၢ်ဆိးကျၢၤလၢတၢ်နာ်အပူၤ ဒ်တၢ်သိၣ်လိသုအသိးသတးဒီး အါထီၣ်လၢတၢ်စံးထီၣ်ပတြၢၤအဘျုးအဖှိၣ် ဒီးလဲၤတၢ်လၢကစၢ်ယ့ၣ်ၡူးခရံာ်အပူၤ ဒ်သုဒိးန့ၢ်အီၤအသိးန့ၣ်တက့ၢ်. အဃိသတးန့ၣ်န့ၣ်ဒီး တၢ်ကလီကလီအတၢ်ကွဲန့ၢ်လွဲန့ၢ်စဲန့ၣ်ကအိၣ်လၢပဂီၢ်လီၤ. မ်ပသုတပိာ်ထွဲတဂ့ၤအံၤန့ၣ်လီၤ. အဝဲန့ၣ်မ့ၢ်တၢ်မၤလိခံမံၤတမံၤလီၤ. တၢ်မၤလိသၢမံၤတမံၤအံၤန့ၣ် ကစိာ်သ့ၣ်ညါ ဒ်ဟီၣ်ခိၣ် အခီပညီ ပှၤကစိာ်ထီၣ်ကွံာ်သုသး အဃိသတးပမၤထါဒီး ပစံးလၢကစိာ်သ့ၣ်ညါ စိာ်ထီၣ်သုလၢတၢ်ကူၣ်ဘၣ်ကူၣ်သ့တၢ်သ့ၣ်ညါ philosophical န့ၣ် ဒ်ဟီၣ်ခိၣ်လၢပှဲၤခရံာ်ပူၤစိမီၤဒိၣ်အံၤန့ၣ်လီၤ. လၢကစၢ်သးဘိယ့ၣ်ၡူးခရံာ်အပူၤန့ၣ် တၢ်လၢတၢ်ပှဲၤဒီးတၢ်စိတၢ်ကမီၤအဒိၣ်အိၣ်ဝဲလီၤ. လၢပကစၢ်သးဘိယ့ၣ်ၡူးခရံာ် အစိၤဆၢကတီၢ်ဒ်ဒီးအဝဲအံၤန့ၣ်န့ၣ် တၢ်ကူၣ်တၢ်ဆးန့ၣ် philosophical န့ၣ်န့ၣ် ဒ်သိးပှၤ Stoics ဖိန့ၣ်န့ၣ် အဝဲဟဲဒၣ်လၢပှၤဟ့းလံာ်ဖိသ့ၣ်တဖၣ်လီၤ. တၢ်ကူၣ်တၢ်ဆး ပှၤ Stoics ဖိသ့ၣ်တဖၣ်န့ၣ် တဲဒၣ်လၢ တၢ်လၢနသးန့ၣ် နဘၣ်ပာ်အီၤဂၢၢ်ဂၢၢ်ကျၢၤကျၢၤ အဝဲ philosophically နမ့ၢ်သးခုကဲၣ်ဆိး အဝဲန့ၣ် နကသးအုးဘၣ်ကဲၣ်ဆိးလီၤ. အဃိသတး နတဘၣ်သးအုးအီၤ, နတဘၣ်သးခုအီၤ, နဘၣ်ပာ်တၢ်သးဂၢၢ်ဂၢၢ်, အခီပညီ ဒ်သိးနတၢ်အိၣ်မူန့ၣ်န့ၣ် အခီပညီန့ၣ်န့ၣ် ကအိၣ်ဒီး အခီပညီန့ၣ် အခီပညီအသူးအသ့ၣ်လီၤ. အဝဲအံၤန့ၣ် ပ ပှၤ Stoicism ဖိစၢန့ၣ် အဃိသတးန့ၣ် ဒ်သိးဒီးအဝဲသ့ၣ်တဖၣ်န့ၣ် ပာ်အသးကဂၢၢ်ကသ့အဂီၢ်န့ၣ် ပှၤလၢအအိၣ်ဒီးတၢ်နာ် Stoicism စၢန့ၣ်န့ၣ် အဝဲသ့ၣ်လၢတၢ်ခုၣ်တၢ်ကဘၣ်ဘှ့ၣ်မုၢ်ပစီၢ်လီၤအခါန့ၣ် ဘ့ၣ်လီၤကူဘ့ၣ်လီၤသိးတဘျီဃီဒီး လဲၤအိၣ်ဝဲဒံး အခီပညီန့ၣ် တၢ်ဂီၤ အိၣ်လၢတၢ်ခုၣ်ကျါ ကၠီအသး ဒ်သိးဒီးအသးန့ၣ် ကဂၢၢ်ဝဲ တၢ်ဒ့ဆံးဒိးဃီမ့ၢ်အိၣ်ဘၣ်ဆၣ်က့န့ၣ်ဒီး အသုတဒ့ဆံးဒိးဃီလၢတၢ်ခုၣ်အဃိ တၢ်ကိၢ်အဃိ အဝဲဆၢန့ၣ် အဝဲသ့ၣ်အ philosophy ဒီး their way of life လီၤ. ဒီးပှၤအိၣ်တဖုအံၤန့ၣ် ပှၤ အခီပညီ Epicureanism ဖိဆၢန့ၣ် ပှၤ Epicureanism ဖိဆၢန့ၣ် အဝဲသ့ၣ်တဖၣ်န့ၣ် တဲဒၣ်လၢ တၢ်ကမၤအသးဆူညါဒီး နတသ့ၣ်ညါ တၢ်လၢအပူၤကွံာ်သ့ၣ်တဖၣ် တၢ်လၢအရ့ဒိၣ်အီၤန့ၣ် အိၣ်ဒီးအခဲအံၤဆၢကတီၢ်လီၤ. အခဲအံၤဆၢကတီၢ်န့ၣ် အိၣ်ဒီးတၢ်သူၣ်ခုသးခု သူၣ်ဖှံသးညီ အဝဲန့ၣ် လၢနဂီၢ်န့ၣ် way of life အလုၢ်ဒိၣ်ပှ့ၤဒိၣ်ကတၢၢ်လီၤ. အဃိသတးန့ၣ် the philosophical life ဆၢန့ၣ်န့ၣ် အဝဲဆၢန့ၣ်အိၣ်လၢအစိၤအဆၢကတီၢ်ဝဲန့ၣ်လီၤ. အဃိသတးန့ၣ်ဒီး ပှၤကလီးစဲဖိသ့ၣ်တဖၣ်စ့ၢ်ကီး ဘၣ်ကွၢ်ဆၢၣ်မဲာ်ဝဲတၢ်အံၤအဃိသတးန့ၣ်ဒီး စီၤပီလူးတဲဒၣ်လၢပှၤကစိာ်သု ဒ်ဟီၣ်ခိၣ်အတၢ်သ့ၣ်ညါအသိးလီၤ. အဃိသတးန့ၣ်ဒီး အိၣ်လၢအိၣ်ပှဲၤလၢ ပကစၢ်သးဘိယ့ၣ်ၡူးခရံာ်အစိကမီၤ အတၢ်လၢတၢ်ပှဲၤအပူၤအံၤန့ၣ်တက့ၢ်လီၤ. အဝဲန့ၣ်မ့ၢ်ဖဲအဆၢဖိ 8 ပတုၤ 13 လီၤ. ဒ်သိးပှၤ သုတအိၣ်ဝဲတဂၤဂၤလၢအစိာ်ကွံာ်သုသးလၢတၢ်အဲၣ်ဒိးတၢ်သ့ၣ်ညါ, ဒီးတၢ်လီတၢ်ကလီကလီ, ဒ်ပှၤကညီစံၣ်စိၤတဲစိၤတၢ် ဒ်ဟီၣ်ခိၣ်အမိၢ်ပှၢ်အသိး, ဒီးတမ့ၢ်ဘၣ်ဒ်ခရံာ်အသိးန့ၣ်တဂ့ၤဒီး, ပလီၢ်သုသးတက့ၢ်. အဂ့ၢ်ဒ်အံၤ, ယွၤအတၢ်လၢတၢ်ပှဲၤခဲလၢာ်အိၣ်ဝဲဆိးဝဲနီၢ်ခိနီၢ်ခီ လၢအဝဲဒၣ်အပူၤလီၤ. ကစၢ်ယ့ၣ်ၡူးခရံာ်အပူၤလီၤ. ဒီးသုလၢထီၣ်ပှဲၤထီၣ်လၢအပူၤ, လၢအမ့ၢ်တၢ်အဒိၣ်အခိၣ်, ဒီးတၢ်အစိကမီၤခဲလၢာ်အခိၣ်လီၤ. ဒီးလၢအဝဲဒၣ်အပူၤ, သုဒိးတၢ်ကူးတရံး လၢတၢ်ကူးတရံးတမၤဘၣ်အသးလၢပစုဘၣ်, မ့ၢ်လၢတၢ်ဘ့ၣ်လီၤကွံာ်တၢ်ဖံးတၢ်ညၣ်အကစၢ်မိၢ်ပှၢ်, တၢ်ကူးတရံးဘၣ်ဃးဒီးခရံာ်လီၤ. ဒီးသုဘၣ်ခူၣ်လီၤကွံာ်ဃုာ်ဒီးအီၤ လၢတၢ်ဒိးဘျၢန့ၣ်လီၤ. လၢအဝဲန့ၣ်အပူၤ, သုဘၣ်တၢ်ဂဲၤဆၢထၢၣ်ဃုာ်စ့ၢ်ကီးဒီးအီၤ လၢတၢ်နာ်ဘၣ်ဃးဒီးယွၤအတၢ်မၤတၢ် လၢအမၤဂဲၤဆၢထၢၣ်က့ၤအီၤလၢတၢ်သံန့ၣ်လီၤ. ဒီးသုဝဲသ့ၣ်လၢအဘၣ်တၢ်သံလၢတၢ်လီၤကမၣ်အပူၤ, ဒီးလၢသုဖံးသုညၣ်တဘၣ်ဘၣ်တၢ်ကူးတရံးအပူၤအံၤ, အဝဲဒၣ်မၤမူထီၣ်ဃုာ်ဒီးအီၤ, ဒီးပျၢ်ကွံာ်သုလၢတၢ်ကမၣ်ခဲလၢာ်, အဃိသတးန့ၣ်ခဲလၢာ်လီၤ. အဃိသတးန့ၣ်န့ၣ်ဒီး ပတၢ်အိၣ်မူအတၢ်လၢတၢ်ပှဲၤ အဝဲအံၤဆၢန့ၣ် ခဲလၢာ်ခဲဆ့ တၢ်စိတၢ်ကမီၤ အဃိတၢ်ဒဲးဘးဘၣ်တၢ်ပျၢ်ကွံာ် ဒီးပဘၣ်တၢ်ကူးတရံးပှၤလၢခရံာ်အသး လၢပကအိၣ်မူက့ၤဒီးတၢ်အိၣ်မူအလၢအပှဲၤ အဃိသတးန့ၣ် တဘၣ်ပျဲတၢ်ကွဲန့ၢ်လွဲန့ၢ်သုလၢတၢ်ဆိကမိၣ်ဆိကမးအဂုၤအဂၤ တၢ်လၢအကထီဒါက့ၤတၢ်စူၢ်တၢ်နာ် ဒီးပစိၤပကဆၢကတီၢ်ဒ်ဒီး အခဲအံၤဒ်ဒီး အခီပညီဒ်သိးဒီး communism ဆၢန့ၣ်ဒ်ဒီး အဝဲသ့ၣ်တဲလၢ ကစၢ်ယွၤတအိၣ် ဒီးလၢပအိၣ်ပစိၤအခဲခါဆၢကတီၢ်ဒ်ဒီး အဝဲဆၢန့ၣ် ပတၢ်သရိာ်စိမိၤဆၢန့ၣ်န့ၣ် ဘၣ်တၢ် ဒီးပကၠိပကီၢ်ပလံၤပလဲၢ် ပတၢ်မၤလိမၤဒိး လၢအိၣ်ဒီးထူကျဲယွၤကျဲဆၢန့ၣ် ဘၣ်တၢ်မၤတံာ်တာ် ဘၣ်ဆၣ်က့န့ၣ်ဒီး ပတဒ့ဆံးဒိးဃီဘၣ် ပအိၣ်ဒၣ်လၢဒၣ်ကစၢ်ယွၤအပူၤ လၢလၢပှဲၤပှဲၤအံၤန့ၣ်လီၤ. အဝဲန့ၣ် မ့ၢ်တၢ်မၤလိသၢမံၤတမံၤလီၤ. တၢ်မၤလိလွံၢ်မံၤတမံၤအံၤန့ၣ်န့ၣ် ခရံာ်နၢၤစိမီၤဆူညါအလိၤ ပကစၢ်သးဘိယ့ၣ်ၡူးခရံာ်အတၢ်မၤနၢၤအိၣ်ဒီးအစိကမီၤလၢထူၣ်စုညါအလိၤ အီၣ်အီနံၤသီတကတိၤ အခီပညီန့ၣ်န့ၣ် တၢ်အီၣ်တၢ်အီ မုၢ်နံၤမုၢ်သီ မုၢ်နံၤမုၢ်သီန့ၣ် ကစၢ်ယ့ၣ်ၡူးခရံာ်ဒိးသံအသး လၢထူၣ်စုညါအလိၤဒီး အိၣ်ဒီးအစိကမီၤလၢအမၤနၢၤကွံာ်တၢ်ခဲလၢာ်ခဲဆ့အဃိသတးန့ၣ်ဒီး နကဘၣ်အီၣ်ဧါ နတဘၣ်အီၣ်ဧါ အဝဲဆၢန့ၣ် အဝဲဆၢန့ၣ် ပတကတိၤလၢၤဘၣ်. အဝဲန့ၣ် မ့ၢ်တၢ်မၤလိလွံၢ်မံၤတမံၤလီၤ. အီၣ်အီနံၤသီ ပတတဲလၢၤလၢအဂ့ၢ်လၢၤဘၣ်. တၢ်ဆၢန့ၣ်ခဲလၢာ်ခဲဆ့န့ၣ် မ့ၢ်ဒၣ်တၢ်လၢ အခီပညီန့ၣ် အိၣ်ဒၣ်လၢဒၣ် ပကစၢ်သးဘိယ့ၣ်ၡူးခရံာ်အတၢ်မၤနၢၤအစိကမီၤခဲလၢာ်ခဲဆ့အဖီလာ်အံၤန့ၣ်လီၤ. အဝဲန့ၣ်တဲဒၣ်လၢ legalism လီၤ. philosophical အဖီခိၣ်စ့ၢ်ကီးန့ၣ် ကစၢ်ယ့ၣ်ၡူးခရံာ်အိၣ်ထီၣ်ထီလီၤ. ဝံၤဒီးန့ၣ်လၢ education ဖီခိၣ်လၢ enticing words တၢ်လၢကွဲန့ၢ်လွဲန့ၢ်ပှၤအဖီခိၣ် တၢ်ခဲလၢာ်န့ၣ် ကစၢ်ယ့ၣ်ၡူးခရံာ်အိၣ်လၢအဖီခိၣ်, ဒီးခဲလၢာ် legalism န့ၣ် အဆၢဖိ 14 ပလၢ 16 လီၤ. ဒီးတူၢ်ကွံာ်တၢ်ထီဒါပှၤဒ်ပစံးတၢ်အသိး တၢ်မၤလိာ်ကွဲးအသး လၢပှၤအစု အဝဲဆဲန့ၣ် legalism လီၤ. အခီပညီန့ၣ် တၢ်မၤလိာ်ကွဲးအသးလၢပစု အဝဲဆဲန့ၣ်ဒ် အခီပှၤဖၤရံၤၡဲ လၢအကဲထီၣ်ပဒံၣ်ပဒါ ဒီးစိာ်ထီၣ်ကွံာ်ဝဲ, ဒီးပျၢ်ထီကွံာ်အီၤလၢထူၣ်စုညါအလိၤလီၤ. ဒီးဂုာ်န့ၢ်ဆူၣ်တၢ်အဒိၣ်အခိၣ်ဒီးတၢ်စိကမီၤအတၢ်, ဒီးဒုးနဲၣ်ဖျါထီၣ်အီၤ, ဒီးမၤနၢၤအီၤလၢထူၣ်စုညါအလိၤလီၤ. တၢ်ခဲလၢာ်န့ၣ်န့ၣ် အဝဲဆဲန့ၣ်န့ၣ် မုၢ်နံၤမုၢ်သီတၢ်ဆၢကတီၢ် အဝဲဆဲန့ၣ် မၤသးဒ်န့ၣ်ဒီး လၢတၢ်အီၣ်မ့ၢ်ဂ့ၤ, တၢ်အီမ့ၢ်ဂ့ၤ, ဘုၣ်နံၤမ့ၢ်ဂ့ၤ, လါထီၣ်သီမ့ၢ်ဂ့ၤ, အိၣ်ဘှံးနံၤအဃိမ့ၢ်ဂ့ၤ, မ်ပှၤသုတစံၣ်ညီၣ်သုလၢအဂ့ၢ်အကျိၤနီတဂၤတဂ့ၤလီၤ. အဃိသတးန့ၣ်န့ၣ်ဒီး အဝဲဆဲန့ၣ်န့ၣ် တၢ်ဝဲအဃိန့ၣ် မ်ပှၤသုတစံၣ်ညီၣ်သု ဒီးသုတစံၣ်ညီၣ်ဒီးသုတပိာ်ထွဲတၢ်သ့ၣ်တဖၣ်အံၤတဂ့ၤန့ၣ်လီၤ. အဝဲန့ၣ် မ့ၢ်တၢ်မၤလိလွံၢ်မံၤတမံၤလီၤ. တၢ်မၤလိယဲၢ်မံၤတမံၤအံၤန့ၣ်န့ၣ် အဝဲအံၤန့ၣ် mysticism လီၤ. Mysticism ဒ်ဒီးအဝဲဒ်ဒီး တၢ်ဘါထီၣ်ကလူးဆဲန့ၣ်နီၤ, တၢ်လၢပထံၣ်အီၤတသ့ဆဲန့ၣ်နီၤ, ဘါလူၤဂဲၤလိာ်ဖံးညၣ်သး အခိၣ်မ့ၢ်ခရံာ်တဘၣ်ဃး. အဃိသတးန့ၣ်န့ၣ် တၢ်အခိၣ်န့ၣ်မ့ၢ်ခရံာ်လီၤ. နကဘူၣ်ထီၣ်ဘါထီၣ်ကလူးဘၣ်, တၢ်ဝံတၢ်နါဆဲ အဝဲဆဲန့ၣ်န့ၣ် အဝဲဘါလူၤဂဲၤလိာ် ဖံးညၣ်အသးလီၤ. တၢ်ဖံးတၢ်ညၣ်အသးအံၤန့ၣ်လီၤ. အဃိသတးန့ၣ် တၢ်ခဲလၢာ်အခိၣ်န့ၣ်မ့ၢ်ခရံာ်လီၤ. တဘၣ်ဃးလိာ်သးဒီး အခီပညီန့ၣ်န့ၣ် တၢ်ဘါထီၣ်ကလူး တၢ်ဝံတၢ်နါ တၢ်တြဲၤတၢ်တခးသ့ၣ်တဖၣ်အံၤဘၣ်န့ၣ်လီၤ. အဝဲန့ၣ်မ့ၢ်ဖဲအဆၢဖိ 17 ပလၢ 19 လီၤ. တၢ်န့ၣ်တဖၣ် မ့ၢ်တၢ်ဆူညါတဖၣ်အကဒုလီၤ. မ့မ့ၢ်အမိၢ်ပှၢ်န့ၣ် မ့ၢ်ခရံာ်လီၤ. ပှၤလၢအဆီၣ်လီၤအသး ဒၣ်အသး ဒီးဘါကလုၢ်တဖၣ် ဒီးပာ်ထီၣ်ထီအသးကလီကလီလၢတၢ်ဖံးတၢ်ညၣ်အသးသတးဒီး ဂဲၤလိာ်ဝဲလၢတၢ်လၢအထံၣ်ဘၣ်တဖၣ်န့ၣ် မ်သုသုတဒုးဟါမၢ်အီၤလၢသုဘျုးနီတဂၤတဂ့ၤ. အခီပညီန့ၣ်န့ၣ် နကဘၣ်မၤလိမၤဘၣ်က့ၤအဝဲသ့ၣ်တဖၣ်အကျဲအံၤန့ၣ်လီၤ. ဒီးအဝဲဒၣ်တဟံးဃာ်ဘၣ်တၢ်အခိၣ်လၢနီၢ်ခဲလၢာ်ဒိးန့ၢ်တၢ်မၤစၢၤ, ဒီးတၢ်စၢဃာ်လၢအဆၢဒီးအထူၣ်လၢအီၤသတးဒီး ဒိၣ်ထီၣ်လၢတၢ်ဒိၣ်ဘၣ်ဃးဒီးယွၤန့ၣ်အပူၤလီၤ. အခီပညီန့ၣ် လၢပကစၢ်သးဘိယ့ၣ်ၡူးခရံာ်န့ၣ်န့ၣ် အဝဲန့ၣ်န့ၣ် တၢ်ခဲလၢာ်စၢဃာ်အသး ဒီးတၢ်ဒိၣ်ထီၣ်လၢကစၢ်သးဘိယ့ၣ်ၡူးခရံာ်အပူၤဆူတၢ်လၢတၢ်ပှဲၤအံၤန့ၣ်လီၤ. အဝဲန့ၣ်မ့ၢ်တၢ်မၤလိယဲၢ်မံၤတမံၤလီၤ. တၢ်မၤလိဃုမံၤတမံၤအံၤန့ၣ်န့ၣ် asceticism, asceticism, asceticism အံၤန့ၣ်န့ၣ် အဝဲအံၤန့ၣ် ascetics အံၤန့ၣ်န့ၣ် အဝဲအံၤန့ၣ်န့ၣ် မ့ၢ် အခီပညီန့ၣ်န့ၣ် တၢ်တအိၣ်မူလၢပှၤသိၣ်ပှၤကျါဘၣ်. နမ့ၢ်အိၣ်မူလၢပှၤသိၣ်ပှၤကျါဒီး အခီပညီန့ၣ်န့ၣ် တၢ်အၢတၢ်သီ တၢ်ဆိကမိၣ်ဆိကမးဆဲန့ၣ်န့ၣ် ဟဲပိာ်ထွဲနစုအဃိသတးဒီး အိၣ်ယံၤအိၣ်လီၤဖး ယပှၤ Essene ဖိဆဲန့ၣ် အဝဲသ့ၣ်လဲၤအိၣ်လၢ ဒ်အခီပညီန့ၣ်န့ၣ် လၢၢ်အိၣ်လ့အိၣ်ညါပူၤဒီး အဝဲသ့ၣ်ကၠီၣ်တရါဒ်န့ၣ်စးဆဲန့ၣ်နီၤ. အဝဲအံၤန့ၣ်န့ၣ် အဆၢဖိ 20 ပတုၤလၢ 23 န့ၣ်နီၤ, တၢ်မၤလိဃုအံၤန့ၣ်န့ၣ် တဂ့ၤဟံး တဂ့ၤလၢပဖီၣ်ထီၣ်ဘၣ်. နမ့ၢ်ဖီၣ်ထီၣ်န့ၣ် အဝဲန့ၣ် တၢ်အၢတၢ်သီအိၣ်, တဂ့ၤဟံးလ့ၣ်ထိးမၤအီၤ, တဂ့ၤနဟံးထီၣ်ဘၣ်, တဂ့ၤနလ့ၣ်ကွၢ်အီၤဘၣ်, တဂ့ၤနထိးအီၤဒီး တဂ့ၤနမၤအီၤဘၣ်, တမ့ၢ်လၢပှဲၤလၤကပီၤ, အဝဲဆဲတမ့ၢ်တၢ်လၢအလၢအပှဲၤအလၤကပီၤဘၣ်အံၤန့ၣ်လီၤ. အဝဲန့ၣ်မ့ၢ်ဖဲအဆၢဖိ 20 ပလၢ 23 လီၤ. မၤသးဒ်န့ၣ်ဒီး မ့ၢ်သုသ့သဒၣ်ဃုာ်ဒီးခရံာ်လၢဟီၣ်ခိၣ်အမိၢ်ပှၢ်ဒီးဘၣ်မနုၤ, ဒ်ပှၤလၢအမူဝဲလၢဟီၣ်ခိၣ်အသိးန့ၣ် သုအၢၣ်လီၤအီလီၤတၢ်မၤလိာ်သုလၢဟံးဃာ်တဂ့ၤ, လ့ၣ်ကွၢ်တဂ့ၤ, ထိးတဂ့ၤ, တၢ်န့ၣ်တဖၣ်ခဲလၢာ် မ့ၢ်လၢအကဟးဂီၤဝဲလၢပမၤအီၤအဃိ, ဒ်ပှၤကညီအတၢ်မၤလိာ်ဒီးအတၢ်သိၣ်တၢ်သီအသိးန့ၣ်လဲၣ်. အဝဲန့ၣ်မ့ၢ်တၢ်အိၣ်ဒီးတၢ်လီၤဂာ်ဒီးကူၣ်သ့, တၢ်ကူၣ်သ့ လၢအဘါတၢ်ဖဲအသးအလိၤ, ဒီးဆီၣ်လီၤအသး, ဒီးတၢ်မၤအၢမၤနးအနီၢ်ခိ, အဝဲဆဲန့ၣ် ပှၤ Essene ဖိယဲန့ၣ်နီၤ, တမ့ၢ်ဘၣ်လၢတၢ်လၤကပီၤဘၣ်. မ့ၢ်တၢ်မၤလၢထီၣ်ပှဲၤထီၣ်တၢ်ဖံးတၢ်ညၣ်အဂီၢ်လီၤ. အဃိသတးန့ၣ်န့ၣ်ဒီး အိၣ်ဒၣ်နမၤတၢ်လၢဒၣ်နဖံးနညၣ်, နဆိကမိၣ်ဆိကမးလၢအဂ့ၤဒီး အခီပညီနကၠီၣ်တရါ နဒုၣ်တၢ်အီၣ် နတအီၣ်တအီ နတထိး နတအီၣ် နတလ့ၤ နတမၤဆၢန့ၣ် အဝဲဆၢန့ၣ်န့ၣ် အဝဲန့ၣ်မ့ၢ်ဒၣ်လၢဒၣ်တၢ်ဖံးတၢ်ညၣ်အဂီၢ်အံၤန့ၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤပှၤ ကိးဒံကိးနီၢ်ဂၤဒဲးတက့ၢ်. ပဃ့ယွၤတၢ်ဆိၣ်ဂ့ၤ. ပၢ်စီဆှံဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. အဂ့ၢ်ဒ်အံၤ, တၢ်အိၣ်မူအထီကတၢၢ်န့ၣ် အိၣ်ဒၣ်လၢပကစၢ်သးဘိယ့ၣ်ၡူးခရံာ်လီၤ. တၢ်ကူၣ်သ့မ့ၢ်ဂ့ၤ, တၢ်စိတၢ်ကမီၤမ့ၢ်ဂ့ၤ, တၢ်လၤတၢ်ကပီၤမ့ၢ်ဂ့ၤ, တၢ်အိၣ်မူအလုၢ်အပှ့ၤသ့ၣ်တဖၣ်မ့ၢ်ဂ့ၤ, ထီကတၢၢ်အိၣ်လၢကစၢ်ခရံာ်အပူၤအဃိသတးဒီး, ပကအိၣ်မူလၢတၢ်စူၢ်တၢ်နာ်ပကစၢ်သးဘိယ့ၣ်ၡူးခရံာ်အလၢပှဲၤဒီး ပသုတပိာ်ထွဲ ဟီၣ်ခိၣ်အကျဲ ဒီးတၢ်ဆိကမိၣ်ဆိကမးအဂုၤအဂၤအကျဲတဂ့ၤကသ့န့ၣ်, မၤစၢၤက့ၤပှၤ ဆိၣ်ဂ့ၤက့ၤပှၤတဂၤဘၣ်တဂၤ, ဒီးဆိၣ်ဂ့ၤက့ၤပှၤကလုာ်ပှၤကညီ ထံဖိကီၢ်ဖိ ဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲသ့ၣ်တဖၣ်အပူၤန့ၣ်ဒီး, ပကအိၣ်ထီၣ်ထီလၢတၢ်ဒုးတၢ်ယၤ, တၢ်အၢတၢ်သီတၢ်ခံးတၢ်နၤ, ဒီးတၢ်တတၢာ်တနါသ့ၣ်တဖၣ် ဆိကမိၣ်ခဲလၢာ်လၢယွၤအပူၤကသ့ဒၣ်ဝဲ, မၤစၢၤဒီးဆိၣ်ဂ့ၤပှၤလၢခရံာ်ကစၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်.